ဟါလၢအဂ့ၤ, ပှၤလၢဟဲဝဲလၢယွၤအမံၤန့ၣ် မ်ဘၣ်တၢ်ဆိၣ်ဂ့ၤတက့ၢ်. အၤမ့ၣ်. ယမ့ၢ်ထီၣ်လၢပျဲၢ်စီခိၣ်န့ၣ် ယကၤအီၣ်ကံၢ်ဆီဘူးလီၤ. ယပာ်ကဲကစၢ်ယွၤ, ယပာ်ကဲပှၤကမျၢၢ်, ဘၣ်ဆၣ်ခဲအံၤယကမၤတဝါအီၤ ကိၢ်လူကိၢ်လီတဘီ လဲၤသးဒ်လဲၣ်တဲတဘၣ် ဒီးယထံၣ်လီၤယတၢ်သူၣ်သးလၢယတၢ်အိၣ်ဖှိၣ်ပူၤ, ပှၤလၢထီၣ်လၢပျဲၢ်စီခိၣ်န့ၣ် ကဘၣ်ကၤအပှၤကၤ, မ့ၢ်တကၤန့ၣ် ပတထီၣ်အိၣ်, တဘၣ်မ့ၢ်ဒ်န့ၣ်လီၤ. ဝဲန့ၣ်ယတၢ်အိၣ်ဖှိၣ်လီၤ. ခဲအံၤန့ၣ် တၢ်တမၤဘူးသးဒီးယၤဒ်အံၤနီတဘျီဘၣ်. ယကတဲတၢ်မ့ၢ်တၢ်တီနီၤ, ယဟဲဆူတီအူ ကီၢ်တီအူပကူ လၢဘၣ်ထွဲဒီးဆီတံၢ်သီအတၢ်အိၣ်ဖှိၣ်, ယဟဲတဘျီတၢ်န့ၣ်လီၤ. တဆူ မၠးမးမၠး ဘၣ်မနုၤလဲၣ်, မ့ၢ်လၢတၢ်ဆၢကတီၢ်ဒ်အံၤ ယမၤန့ၢ်, ဒီးလၢမုၢ်ထူၣ်ဝဲန့ၣ်ပာ်, တၢ်ဆၢကတီၢ်ယပာ်လုၢ်ပာ်ပှ့ၤလီၤ. တဘျီယမ့ၢ်ပှၤသးစၢ်လီၤ. အဃိန့ၣ်တၢ် ယဟဲတဘျီညါန့ၣ် တၢ်ကိၢ်တၢ်ဂီၤဘၣ်ဆၣ်က့ဒီး ဖဲသရၣ် သ့ၣ်သးဝဲတဲအခါ အိၣ်ယသးခုလီၤ. ယအဲၣ်ဒိးဖီၣ်ဃူတဃာ် ယအဲၣ်ဒိးပကံကးဒီးပှၤမ့ၢ်ထံၣ်လီၤပှၤသး ပှၤလီၤဖးယံၤ ယသးခု. ဘၣ်မနုၤလဲၣ် ယဒုးထီၣ်လၢပှၤသးစၢ်, ယသ့ၣ်ညါပှၤသးစၢ်အဂ့ၢ်, ယသ့ၣ်ညါပှၤသးစၢ်အဂ့ၢ်. ခဲအံၤန့ၣ် တဟါညါအံၤပကအိၣ်ဒီးတၢ်ဒိတၢ်တဲာ် အဃိန့ၣ်န့ၣ် ကဝံသးစူၤ ပှၤသးစၢ်ဖိလွံၢ်ဂၤယဲၢ်ဂၤ အပိာ်မုၣ်အပိာ်ခွါယဲၢ်ဂၤ, ပကအိၣ်ဒီးတၢ်ဒိတၢ်တဲာ်မ့ၢ်ပကလဲၤဆူညါ, ပဝဲန့ၣ်သရၣ်မုၣ်လၢအပျဲၢ်န့ၣ် ကဟဲထီၣ်ဟဲထီၣ်ဟဲထီၣ်, တၢ်ဒိတကီအိၣ်ညီညီဖိလီၤ, အဝဲတၢ်အဒိဖိ ကဟဲထီၣ်ဟဲထီၣ်, ဟဲထီၣ်ဟဲထီၣ်, ကဟဲထီၣ်ဟဲထီၣ်, ပှၤဂၤအံၤပှၤဂၤအံၤ, ကဟဲထီၣ်ဟဲထီၣ်လံ, တကဘၣ်ဆၢထၢၣ် ပှၤသးမုၣ်လၢအပျဲၢ်, ဟဲထီၣ်ဟဲထီၣ်ဝံသးစူၤ, ကမၤမၤတၢ်ဒီး, အပျဲၢ်အဘျုး ခံတံၤမသ့း 1 အဆၢဖိ 12, အဂ့ၢ်ဒ်အံၤ, ယစူၢ်က့ၤနာ်က့ၤ မတၤမတၤန့ၣ် ယသ့ၣ်ညါ, ယနာ်လၢအကပၢတၢ်လၢယပာ်လၢအစုပူၤသ့ဝဲတုၤမုၢ်တနံၤန့ၣ်လီၤ. စီၤပီလူးတဲဘၣ် ပှၤတၢ်န့ၣ် စီၤတံၤမသ့းဟ့ၣ်သးန့ၣ်, အဂ့ၢ်ဒ်အံၤ, ယစူၢ်က့ၤနာ်က့ၤမတၤမတၤ ယသ့ၣ်ညါ, ပှၤလၢပစူၢ်က့ၤနာ်က့ၤအီၤန့ၣ် ပကဘၣ်သ့ၣ်ညါ, ပမ့ၢ်တသ့ၣ်ညါန့ၣ် တမ့ၢ်ဒံးဘၣ်. ပှၤသးစၢ်တဖၣ်န့ၣ် ကဘၣ်သ့ၣ်ညါအမိၢ်အပၢ်, ပှၤသးစၢ်လၢတသ့ၣ်ညါအမိၢ်ပၢ်န့ၣ် ပှၤသးစၢ်န့ၣ် ငါမူဒါလီၤ. တမ့ၢ်တကဲတၢ်, ပှၤသးစၢ်ငါမူဒါန့ၣ် အိၣ်ဧါ, လၢပစိၤပသးတၢ်န့ၣ် ပဆဲမုၢ်လၢ်လၢသုတအိၣ်တဂ့ၤ. ပှၤသးစၢ်လၢတသ့ၣ်ညါအမိၢ်ပၢ်န့ၣ်အိၣ်, ဒ်န့ၣ်အသိး ပှၤသးစၢ်လၢတသ့ၣ်ညါအတၢ်အိၣ်ဖှိၣ်န့ၣ်အိၣ်, ပှၤသးစၢ်လၢတသ့ၣ်ညါတၢ်အိၣ်ဖှိၣ်အတၢ်ဖံးတၢ်မၤန့ၣ်အိၣ်, ပှၤသးစၢ်လၢအတသ့ၣ်ညါကမၤတၢ်လၢတၢ်အိၣ်ဖှိၣ်အတၢ်ဖံးတၢ်မၤပူၤန့ၣ်အိၣ်. ဘၣ်ဆၣ်ဒီးစီၤပီလူးအတၢ်န့ၣ် ယစူၢ်က့ၤနာ်က့ၤမတၤမတၤ, ပဝဲပှၤသးစၢ်န့ၣ် ပစူၢ်က့ၤနာ်က့ၤမတၤမတၤန့ၣ် ပတဲအဂ့ၢ်ကဘၣ်ဘၣ်, ပတဲမ့ၢ်တဘၣ်န့ၣ်တမ့ၢ်ဒံးဘၣ်. အဃိန့ၣ် စီၤပီလူးတဲဘၣ်စီၤတံၤမသ့းဟ့ၣ်တၢ်, ယစူၢ်က့ၤနာ်က့ၤမတၤမတၤ, ယသ့ၣ်ညါ, အဝဲအတၢ်စူၢ်က့ၤနာ်က့ၤန့ၣ် မ့ၢ်ဒၣ်ကစၢ်ခရံာ်န့ၣ်လီၤ. အဃိန့ၣ်န့ၣ် ပှၤသးစၢ်လၢအိၣ်လၢသရိာ်ညါတဟါညါအံၤန့ၣ် မ့ၢ်ပှၤလုၢ်ဒိၣ်ပှ့ၤဒိၣ်, ခါဆူညါအပှၤလုၢ်ဒိၣ်ပှ့ၤဒိၣ်, လၢအတၢ်ကျါန့ၣ် engineer, လၢအတၢ်ကျါန့ၣ်ကသံၣ်သရၣ်, လၢအတၢ်ကျါန့ၣ်န့ၣ် nurse, လၢအတၢ်ကျါန့ၣ် ပီရီ, အမ့ၢ် architect ပုံဆွဲ, အိၣ်ခဲလၢာ်လီၤ. အိၣ်လံ, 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 မတၤမတၤဒ်ပတသ့ၣ်ညါ, ဘၣ်ဆၣ်ကစၢ်ယွၤန့ၣ်သ့ၣ်ညါ ကျဲတၢ်ပှ့ၤ ကဲအဃိန့ၣ်န့ၣ် ပှၤသးစၢ်န့ၣ်ကထံၣ်လိာ်သးလၢဝးလိ, တၢ်မၤဝးလိ ဝးလိ, အဝဲဝး မၤထီထီ ဝးလိ, ကဲတၢ်လုၢ်ပှ့ၤလံ, တၢ်ကီတၢ်ခဲဒိၣ်, မၤဝါဝဲ, မ့တမ့ၢ်လၢမၤလူန့ၣ် မၤဖး ပှၤလိဖး အဝဲဝးလိ, ဝး, nothing, ပလၢ်နးထံး, အလုၢ်အပှ့ၤတအိၣ်ဝး, ပှၤဝး, နၤန့ၣ်ဝး, အိၣ်ဒံးဘၣ်ဆၣ်ဒံး, ကဲ, အဝဲစ့ၢ်မ့ၢ်ဝးလီၤ. အခဲအံၤန့ၣ် အဝဲအိၣ်လၢပှၤသးအပတီၢ်, တၢ်လိၣ်ဒီးဟူအါဆံ, တၢ်လိၣ်တၢ်ကူၣ်ဘၣ်ကူၣ်သ့, တၢ်သ့ၣ်ညါထူ, တၢ်သ့ၣ်ညါယွၤ, တၢ်ပာ်ဒိၣ်မိၢ်ပၢ်, တၢ်အဲၣ်မိၢ်ပၢ်, တၢ်အဲၣ်တၢ်အိၣ်ဖှိၣ်, မၤတၢ်လၢတၢ်အိၣ်ဖှိၣ်, ကျဲးစၢးတၢ်လၢတၢ်အိၣ်ဖှိၣ်အဂီၢ်န့ၣ် လုၢ်ဒံးအါဆံ, ဘၣ်ဆၣ်က့ဒီး ဝးဒံးလီၤ, ဝးဒံးလီၤ, ဝးတၢ်ဆၢကတီၢ်လီၤ. ကဲ, တၢ်လိဝါန့ၣ် ကဘၣ်မ့ၢ်ဝါဝါဖိ, ကဘၣ်ကဝီၤကျီဖိ, ဝါန့ၣ်တဘၣ်ပ့ၢ်လံာ်တၢ်, တဘၣ်ပ့ၢ်လံာ်တၢ်, ကဘၣ်မ့ၢ်ဝါမ့ၢ်, တၢ်န့ၣ်မးပှၤကိးလူဝါ, ဝါမ့ၢ်ကဲလီၤန့ၣ် ဝါပိၣ်ဆၢ, ဝါပိၣ်ဆၢ, ဝါတဖဲးစီ, ဘၣ်ဆၣ် အဝဲသ့ၣ်ပှၤသးစၢ် ဝါ, ဘၣ်ဆၣ်ကဘၣ်မ့ၢ်ဝါဝါဖိ, အဝဲန့ၣ်မးပသ့ၣ်ညါလၢဝါလီၤ. အဝဲန့ၣ်မးပသ့ၣ်ညါလၢဝါ, ပသ့ၣ်ညါ တၢ်လၢဝါန့ၣ် အလုၢ်ပှ့ၤတအိၣ်ဘၣ်န့ၣ် ပသ့ၣ်ညါ, ဘၣ်ဆၣ် ကွၢ်လၢအတကပၤ, တၢ်လၢဝါမ့ၢ်တဘၣ်န့ၣ် ဘၣ်ဒီးတၢ်မၤတကဲလီၤ. ပတဲအဒၣ်တၢ်လီၤပှၤသးစၢ်, ဝါန့ၣ် ပမ့ၢ်တၢ်န့ၣ်န့ၣ် ပှၤန့ၣ် တၢ်မၤတကဲလီၤ ဝါန့ၣ်ဝါလီၤ. ဘၣ်ဆၣ် ဝါန့ၣ်အလုၢ်ပှ့ၤအိၣ်န့ၣ် ပှၤတသ့ၣ်ညါဧိၤ, ဒီပုၢ်ဝဲၢ်သ့ၣ်ဧၢ, မုၢ်ဆါအံၤန့ၣ် ဝါလိာ်ညါအိၣ်အါကံလၢတၢ်အိၣ်ဖှိၣ်ပူၤ, ပှၤသးစၢ်ဂ့ၤ, ပှၤဖိသၣ်ဂ့ၤ ဝါဆဲအိၣ်အါကံလီၤ. လိၤလၢဝါဆဲန့ၣ် ကအိၣ်ဝါဝါဖိ, ကအိၣ်လၢဝါဝါဖိ, သုတအိၣ်ပ့ၢ်လံပ့ၢ်ခီဒံး, အိၣ်ဝါဝါဖိ, ဒီးဝါန့ၣ် ဘၣ်တၢ်သူအီၤသ့လီၤ. ဘၣ်ဆၣ် ဝါန့ၣ်မ့ၢ်အိၣ်တၢ်န့ၣ် ဝါ တၢ်မနုၤမးအလုၢ်အပှ့ၤတအိၣ်ဝါ, တၢ်န့ၣ်ဟ့ၣ်ဒီးဟ့ၣ်ဂံၢ်ပှၤပှၤသးစၢ်, ပှၤန့ၣ်ဟဲဒိးလၢပှၤသးစၢ်အကျါ, ယမ့ၢ်တအိၣ်ဒၣ်ဝါဝါဖိဒ်ဝါအပနီၣ်အသိးန့ၣ်မး မုၢ်တနံၤယအိၣ်လၢကျဲခိၣ်, မုၢ်တနံၤယကအိၣ်လၢကျဲခိၣ် ယထီၣ်ဆူတၢ်ဖီခိၣ်ဒ်အသိးတန့ၢ်, ယမိၢ်ယပၢ်သိၣ်လိယၤ, ထီၣ် Sunday school ယထီၣ် ဘၣ်ဆၣ်ယဒိၣ်လီၤသီ ယဒိၣ်လီၤက့ၤအီၤန့ၣ် ယတထီၣ် Sunday school လၢၤ, ဖဲဖိသၣ်ထီၣ် Sunday school, ပတၢ်ကိၢ်ခါတၢ်မၤလီၤ. ဒီးယမ့မ့ၢ်ဝါသနာ်က့ဒီး နတမၤဆိကမိၣ်ဆံးလီၤနသးဘၣ်, ယဲန့ၣ်ယတၢ်သ့တၢ်ဘၣ်တအိၣ်ဘၣ်. ခဲအံၤအဝဲသ့ၣ်ယမ့ၢ်ပှၤသးစၢ်ဖိသၣ်စံးပာ်နီၤ, ပကဆိကမိၣ်လၢဆံးလီၤပသး, တၢ်လၢဝါန့ၣ် အလုၢ်အပှ့ၤတအိၣ်ဘၣ်, တဘၣ်ဆိကမိၣ်ဆံးလီၤသးဒံး, တၢ်လၢဝါန့ၣ်အလုၢ်အပှ့ၤအိၣ်န့ၣ် ယကတဲပျး ယကတဲပျး, ကဲ, ပကထုးဖျါထီၣ်ဝါအခီပညီ, ဝဲန့ၣ်ဝါနီၤ, ပကမ့ၢ်ဝါ, ဝါတဖျၢၣ်, ဝါနီၤ ဝါ, အတၢ်မိၣ်တဘၣ်ဝါတဖျၢၣ်န့ၣ် သးမၤမနုၤလဲၣ်, နအီၣ်တသ့ နအီၣ်တသ့ နပှ့ၤတၢ်တသ့, ဘၣ်ဆၣ် လၢအမဲာ်ညါန့ၣ် မတၤကဆၢတဲာ်လီၤ, ကစၢ်ခရံာ်ကဆၢတဲာ်, တၢ်မိၣ်တဆံး, တဆံး, တၢ်မိၣ်အိၣ်ထဲလဲၣ်, ပဒံး, ဟဲအါလီၤတဖျၢၣ်, အဝဲတၢ်ဒိတၢ်တဲာ်လၢပှၤသးစၢ်ယဲၢ်ဂီၢ်, ခံဖျၢၣ်, တၢ်မိၣ်အိၣ် 100, ကဲမး တၢ်မိၣ်အါလီၤနီၤ, ဝါဖျၢၣ်အါလီၤအါလီၤန့ၣ် တၢ်မိၣ်ဝဲလီၤ, 1000, တဖျၢၣ်, 10000, 10000, ဝါလွံၢ်ဖျၢၣ်ပာ်လီၤ မ့ၢ်လၢပာ်ဖှိၣ်သးလၢတမဲာ်ညါန့ၣ်, တၢ်မိၣ် 10000, မၤက ဝါဆၢထၢၣ်လၢနီၣ်ဂံၢ် 1 အကပၤ, တကလီၢ်, တဲတအိၣ်, ဝါယဲၢ်ဖျၢၣ်န့ၣ်အလကါ, ဖိကၠါ, အဘျုးအဖှိၣ်တအိၣ်, တၢ်မိၣ်တအိၣ်, အဃိန့ၣ်န့ၣ် ပှၤသးစၢ်လၢမုၢ်တနံၤအံၤန့ၣ် မ့မ့ၢ်ဝါသနာ်က့န့ၣ် ဆိကမိၣ်ဆံးလီၤအသးအလီၢ်တအိၣ်ဘၣ်. ပကဘၣ်သ့ၣ်ညါ, ပစူၢ်က့ၤနာ်က့ၤမတၤမတၤလဲၣ်. ပစူၢ်က့ၤနာ်က့ၤမတၤလဲၣ်. မ့ၢ်ကစၢ်လၢအသံဧါ, မ့ၢ်ကစၢ်လၢအမူဧါ. ပမ့ၢ်ခွဲးတၢ်မ့ၢ်ဘၣ်န့ၣ် ဝါယဲၢ်တၢ်မူ, ဒီးဝါယဲၢ်ဖျၢၣ်အံၤန့ၣ် ဟဲမ့ၢ်ဆၢထၢၣ်လၢတၢ်ကပၤန့ၣ် အလုၢ်အပှ့ၤတကလီၢ်လီၤ. ဖဲပှၤယဲၢ်အလုၢ်အပှ့ၤအိၣ်အံၤ ထဲလၢတၢ်ကပၤပူၤပှဲၤ သုတၢ်မူအိၣ်အံၤ, ဘၣ်န့ၣ်သုသ့ၣ်ညါကစၢ်ခရံာ်, ကစၢ်ခရံာ်မ့ၢ်ဆၢထၢၣ်လၢသုကပၤ, မ့တမ့ၢ် သုဟဲဆၢထၢၣ်လၢ ကစၢ်ခရံာ်ဟဲဆၢထၢၣ်လၢသုကပၤ, မ့တမ့ၢ် သုလဲၤဆၢထၢၣ်လၢကစၢ်ခရံာ်ကပၤန့ၣ် သုလုၢ်သုပှ့ၤအိၣ်တကလီၢ်, ယဲၢ်ဂၤန့ၣ်တကလီၢ်. မ့ၢ်အိၣ်ဃုဂၤန့ၣ်, မ့ၢ်အိၣ်ဃုဂၤန့ၣ် အကလီၢ် 10, မ့ၢ်အိၣ်နွံဂၤန့ၣ် အကလီၢ် 100, မ့ၢ်အိၣ်ဃိးဂၤန့ၣ် အကလီၢ် 1000 ဟးထီၣ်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 နီၤ, တကၢ်လီၤဘိ တဘၣ်သးဟးဂီၤတဂ့ၤ, ဖိသ့ၣ်လံၤသ့ၣ်နီၤ, တဘၣ်သးဟးဂီၤတဂ့ၤ. သုမ့မ့ၢ်ဝါသနာ်က့န့ၣ် ဝါန့ၣ်တၢ်ဘိအိၣ်, ဘၣ်ဆၣ်အိၣ်ဝါဝဲဖိ, တဘၣ်ပ့ၢ်လံပ့ၢ်ခီဒံး, တၢ်လၢဝါန့ၣ် မ့ၢ်ဝါမးတဘၣ်ကိးလၢဝါ, မ့ၢ်တဝါန့ၣ်ဘၣ်တကိးလၢဝါ, ဝါန့ၣ်အလုၢ်အပှ့ၤအိၣ်, ဖဲသုဂဲၤဆၢထၢၣ်လၢနီၣ်ဂံၢ်တၢ လၢကစၢ်ခရံာ်ကပၤ, လၢသုမ့ၢ်ပှၤပာ်ဒိၣ်ယွၤအဃိန့ၣ် သုလုၢ်သုပှ့ၤ အဖျၢၣ်အါလဲၣ်လဲၣ် အတၢ်ဘိအါလဲၣ်လဲၣ်လီၤ. အဝဲအံၤ တၢ်အဒိတဲာ်ပူတခါ လၢတဟါညါအံၤ လၢယအဲၣ်ဒိးဟ့ၣ်ခီဟ့ၣ်နီၤပှၤသးစၢ်တဖၣ်န့ၣ်လီၤ. ပှၤယဲၢ်ဂၤအကျါအံၤန့ၣ် ကသံၣ်သရၣ်ဖဲလဲၣ်, engineer ဖဲလဲၣ်, ပိာ်စွဲဆရာဖဲလဲၣ်, nurse သရၣ်မုၣ်အိၣ်ဖဲလဲၣ်, တိခိၣ်အိၣ်ဖဲလဲၣ်, ပရိအိၣ်ဖဲလဲၣ်, ပတသ့ၣ်ညါအီၤ, မတၤလဲၣ် ပတသ့ၣ်ညါအီၤ, ဘၣ်ဆၣ်မူဝဲတန့ၢ် မ့ၢ်လၢအဝဲသ့ၣ်အိၣ်မူ ဝါဝါဝါအသိး ဒီးဆၢထၢၣ်လၢကစၢ်ခရံာ်အကပၤ, ဒီးအဝဲသ့ၣ်တုၤလၢကစၢ်ခရံာ်လၢကဟဲထီၣ်အကပၤအဃိန့ၣ် အဝဲသ့ၣ်အမုၢ်တၢ်လုၢ်ဒိၣ်ပှ့ၤ အလုၢ်အပှ့ၤန့ၣ်ဒိၣ်ဝဲလီၤ. တမ့ၢ်ဧါ, ကဲဝံၤလံ, နစူၢ်က့ၤနာ်က့ၤမတၤနသ့ၣ်ညါ, နနာ်မတၤလဲၣ်. ကစၢ်ယွၤ, ကစၢ်ခရံာ်, ကဟီအံၤ, ကယကသူဘၣ်တဘီတဝီစ့ၢ်စ့ၢ်လီၤ. နမိၢ်နပၢ်နသ့ၣ်ညါ, မ့ၢ်, အဝဲသ့ၣ်ညါအမိၢ်ပၢ်, ပှၤတနီၤသ့ၣ်ညါအမိၢ်ပၢ်ဧိၤ, ပှၤတနီၤတသ့ၣ်ညါအမိၢ်ပၢ်ဘၣ်, မိၢ်လဲၤတကျိၤ ပၢ်လဲၤတကျိၤ ဖိလဲၤတကျိၤ တသ့ၣ်ညါအိၣ်, နဖျဲးနသ့ၣ်ညါနမိၢ်နပၢ် ကဲ, နနသ့ၣ်ညါနတၢ်အိၣ်ဖှိၣ်ဧါ, နတၢ်အိၣ်ဖှိၣ်အိၣ်ဖဲလဲၣ်, ယဲဒ်, နသ့ၣ်ညါနတၢ်အိၣ်ဖှိၣ်, နလဲၤဘူၣ်ထီၣ်ဘါယွၤတုၤလီၤ, မ့ၢ်မ့ၢ်လီၤ, ကဲမ့ၢ်နမ့ၢ်သ့ၣ်ညါနတၢ်အိၣ်ဖှိၣ်န့ၣ် အန့ၣ်မနုၤညါလံ, ပှၤသးစၢ်ဒ်အသိးန့ၣ် တသ့ၣ်ညါအတၢ်အိၣ်ဖှိၣ်အါကံ, လဲၤဖဲသးမၤဖဲသးတူၢ်လံာ်ပာ်လံာ်လၢအိၣ်ဘှံးနံၤ, ဟးပယီၤသး, လၢခံတဂၤ နလဲၤဆူတၢ်ဘါယွၤကၠိ, နလဲၤဆူတၢ်ဘါယွၤကၠိ, နလဲၤဒ်သိးနကဘူၣ်ထီၣ်ဘါယွၤလီၤ. နသ့ၣ်ညါ တၢ်အိၣ်ဖှိၣ်သရၣ် ဟီသရၣ် အလံာ်စီဆှံအဆၢတဆၢဘၣ် နသ့ၣ်ညါသရၣ်, နသ့ၣ်ညါ, သ့ၣ်ညါတဘျီတဘျီန့ၣ်လီၤ, တဘျီတသ့ၣ်ညါဘၣ်. တုၤလၢပဘၣ်န့ၣ် ပှၤသးစၢ်န့ၣ်တပာ်သးဘၣ်, notebook, ပှၤသးစၢ်ခဲန့ၣ် သုနွဲၣ်ဝံၤန့ၣ် သုအိၣ်တီၢ်ထီအံၤသ့ၣ်ညါ, ထံၣ်န့ၢ်နတၢ်လၢပှၤသး note တယၤစးတလီ, တၢ်ကတိၤအဖျၢၣ်တကယၤ လံာ်မ့ၢ်ဖျၢၣ်တဖျၢၣ်န့ၣ် တၢ်ဘိ ဖဲသုထံၣ်တၢ်န့ၣ်အဃိ ခဲအံၤ ပှၤမ့ၢ်တဲယၤခဲတၢ်ထုကဖၣ်ဂ့ၤ ပှၤတဲအိၣ်တရံးဝံၤသးပ့ၤနီၣ်, ပဝဲပတန့ၢ်လၢၤ, ပဝဲပကစၢ်လီၤ, ပကစၢ်လီၤလီၤ, ကစၢ်လီၤ, ဘၣ်ဆၣ်သုအီၤသုကအါထီၣ်, ပှၤတဲကအါထီၣ်, အဝဲမ့ၢ်သုတၢ်ဆၢကတီၢ်, ပဝဲပကစၢ်လီၤလီၤ, သုအီၤသုကအါထီၣ် သုဘၣ်ကျဲးစၢးလီၤ. ကဲအံၤလံာ်မုၢ်ဖုလဲၣ်န့ၣ်တဂၤန့ၣ်, နမိၢ်နပၢ်နသ့ၣ်ညါအီၤလီၤ. နသ့ၣ်ညါလၢအဝဲသ့ၣ်အဲၣ်ထၢၣ်ယွၤ, မ့ၢ်ကစီဒီလီၤ. နမိၢ်နပၢ်န့ၣ်မၤမနုၤလဲၣ်, မၤတၢ်လၢခူၣ်, ဒီးအဝဲန့ၣ်မၤတၢ်လၢခူၣ်န့ၣ် လၢမတၤအဂီၢ်လဲၣ်, လၢပဂီၢ်, မ့ၢ်သ့ၣ်ညါစ့ၢ်ဘၣ်အဝဲန့ၣ် ဖိဘၣ်သ့ၣ်ညါ, ဖိတနီၤတနၢ်ပၢၢ်မိၢ်ပၢ်မၤတၢ်လၢအဂီၢ်, အိၣ်မၤမၤတၢ်မၤသံသး, လၢဂီၢ်န့ၣ် ဖိနီၤတဘၣ်, ဖိနီၤ ဆဲးတၢ်လီၤတူာ်, ဖိသ့ၣ်ဧၢ, မ့ၢ်ဆိဆိမး, မ့ၢ်မံလီၤမူ, ဘၣ်ဆၣ်, ဖိယဲန့ၣ်မၤဒ်လဲၣ် ပူၤဖိဖးလၢ်နၤဧၢ, ယထံၣ်လၢယမဲာ်သၣ် ဃိန့ၣ်ယတဲသ့, သုတမ့ၢ်ဖိဒ်န့ၣ်ဂ့ၤ, လၢမိၢ်ပၢ်အမဲာ်ညါတမျိုး, လၢမိၢ်ပၢ်အလီၢ်ခံတမျိုး သုတမ့ၢ်, အမ့ၢ် မ့ၢ်ဝဲတနံၤ သုကကဲထီၣ်ပှၤလုၢ်ဒိၣ်ပှ့ၤဒိၣ်လီၤ. သုမ့ၢ်ဝးလၢအလုၢ်ဒိၣ်ပှ့ၤဒိၣ်န့ၣ်လီၤ. သုလုၢ်သုပှ့ၤန့ၣ်အိၣ်ဝဲ, တဆီဘၣ်ဒီးကထီၣ်လီၤ. ကစၢ်ကဆိၣ်ဂ့ၤသု, တၢ်ဘျုးဒိၣ်မးန့ၣ်လီၤ. လၢခံတခါ, ကီခီဒံးဝဲ, လၢခံတခါ, မဆါကဲန့ၣ် ပနၢ်ဟူတၢ်သးဝံၣ်, ယအဲၣ်နၤလၢစၢ်ခရံာ်အတၢ်အဲၣ်, ကဲဝံသးစူၤ, ဖဲန့ၣ်သၢဂၤ ကွၢ်ကွၢ်သ့ ကွၢ်ကွၢ်ပမဲာ်သ့, ကဲအဝဲန့ၣ်, ကွၢ်သ့, အဝဲ father မုၢ်လၢ်န့ၣ် မ့ၢ်ဟီသရၣ်မၤ ပှၤကွံာ်တၢ်တၢ်ဒိတၢ်တဲာ်, ပဝဲန့ၣ် သရုပ်ဆောင်သဏ္ဍာန်ပေါ့. ကဲ ဝံသးစူၤ ကမျၢၢ်သးနၤ, ယအဲၣ်နၤလၢစးခရံာ်အတၢ်အဲၣ်, ဝံသးစူၤ ယအဲၣ်နၤလၢစးခရံာ်အတၢ်အဲၣ်ဒီး, အဝဲန့ၣ် ယအဲၣ်နၤလၢစးခရံာ်အတၢ်အဲၣ်, ယထံၣ်လၢနပူၤ ယွၤလၤကပီၤအိၣ်ဖျါ, ကဲဒ်န့ၣ်ပှၤမူနၤ, action နီၤ, action, ပကပျးတၢ်ဒိတၢ်တဲာ် လၢသုမိၢ်သုပၢ်သုဒီပုၢ်ဝဲၢ်မုၢ်ဂၤဖးတံၢ် သုတၢ်အိၣ်ဖှိၣ်သရၣ်သးမဲာ်ညါ, ယအဲၣ်နၤလၢစးခရံာ်တၢ် ခံဂီၤခံဂီၤလီၤ, ဒီးပကလဲၤဆူညါ လၢတၢ်ကယီကယီ အဝဲတၢ်အိၣ်ဖှိၣ်မဆါတနံၤန့ၣ် သးအိၣ် ပယါအံၤလီၤ. ပကဘၣ်အဲၣ်လိာ်ကူလိာ်ပသးလၢကစၢ်ခရံာ်တၢ် ဝါနီၤ, ဝါဝဲဖိနီၤ, ပာ်ဖီၣ်တဂ့ၤ, အိၣ်ကူလီၤပာ်ဖီၣ်လၢဟးထီၣ်ဆိမၤတဂ့ၤ, ကျဲးစၢးတူအကတၢၢ်, ပသးကဆိၣ်ဂ့ၤဒ်နီၤ, သူလုၢ်သူပှ့ၤအိၣ်လီၤ. ကယဲၢ်ပှၤသးစၢ်ကိးဂၤန့ၣ် အလုၢ်အပှ့ၤအိၣ်ကိးဂၤဒဲးလီၤ. ဝါလီၤ. ဝါန့ၣ် ပထံၣ်ဒၣ်ဝါလီၤ. အဃိန့ၣ်ဒီး မုၢ်ထါယဲဝါလီၤခါန့ၣ် အိၣ်ဖျဲၣ်လၢပမဲာ်ညါ, မုၢ်ဝဲဒ်န့ၣ် ကကဲလီၤမတၤမနုၤန့ၣ် မတၤတဲဘၣ်လဲၣ်. ပှၤလၢတဲဘၣ်တဲယၤတဘီ, ပှၤလၢတဲဘၣ်န့ၣ်တဲယၤတဘီ. မုၢ်ဝဲဒ်န့ၣ် ကကဲလီၤမနုၤလဲၣ်, ကကဲလီၤပရီဧါ, ကကဲလီၤဝန်ကြီးချုပ်ဧါ, ကကဲလီၤ engineer ကသံၣ်သရၣ် ဖဲလဲၣ်တဂၤလဲၣ်, နတဲတဘၣ် ယတဲ, ဘၣ်ဆၣ်မုၢ်တဝဲတနံၤ လၢအဝဲသ့ၣ်လီၤ. ဘၣ်ဆၣ် ကဘၣ်သ့ၣ်ညါ, ကဘၣ်သ့ၣ်ညါ, သုကဘၣ်သ့ၣ်ညါ သုစူၢ်က့ၤနာ်က့ၤမတၤမတၤမနုၤ, ကဘၣ်သ့ၣ်ညါ, ဒီးသုကဘၣ်သ့ၣ်ညါ သုမိၢ်သုပၢ်, သုကဘၣ်သ့ၣ်ညါ သုတၢ်အိၣ်ဖှိၣ် ဖဲသုအိၣ်လၢတပီၤလၢ်လၢ်န့ၣ်တက့ၢ်. မ်ယွၤဆိၣ်ဂ့ၤလၢမုၢ်တဖၣ်ယဲၢ်လၢ တၢ်ဘျုးလီၤ. ကဲ ပကလဲၤဆူညါတတီၤအဝဲတဲ အဝဲတၢ်သံကွၢ်ဒီးတၢ်စံးဆၢလီၤ. ကဲ မ့ၢ်ကဲယလံၤမုၣ်လံၤခွါအကျါတဂၤဟူ သးစူၤဂဲၤဆၢထၢၣ်, ဂဲၤဆၢထၢၣ်, ဂဲၤဆၢထၢၣ်တဂၤ ယကသံကွၢ်ဒီးတဲ ဘၣ်ဂ့ၤတဘၣ်အံၤတဒိၣ်, ပကဝါစံး ကဲ ဂဲၤဆၢထၢၣ်, ကဲ ယလံၤခွါကါအီကံဖးဂီၤဖိန့ၣ် ယကသံကွၢ်နၤနီၤ, ပှၤသးစၢ်မၤကမၣ်တၢ်အဒိၣ်ကတၢၢ် တၢ်မနုၤလဲၣ်. နသံတဘီလီၤ, ကွၢ်ဖဲနကစံးဆၢ, အတၢ်အဘၣ်ခဲအံၤကတဲပျးနၤ, ပှၤသးစၢ်မၤကမၣ်တၢ်အဒိၣ်ကတၢၢ်မနုၤလဲၣ်. တဲဖဲနကဲ, ပှၤကိးဂၤကနၣ်ဟူ သးစၢ်ဂၤကနၣ်ဟူ, အူတၢ်အီၣ်တၢ်, အူတၢ်အီၣ်တၢ်, တကမၣ်ပူၤနီၤ, ကလဲၤထံတဂၤ, ကလဲၤထံတဂၤ, ပှၤသးစၢ်မၤကမၣ်တၢ်အဒိၣ်ကတၢၢ်, တဲ သးပ့ၤနီၣ်ကစၢ်ယွၤ, သးပ့ၤနီၣ်ကစၢ်ယွၤ, မၤကမၣ်တၢ် သးပ့ၤနီၣ်ကစၢ်ယွၤ မ့ၢ်စ့ၢ်ကီး, တတုၤအီၤဆူထါစံးအလိၤလိၤတၢ်ကနၣ်ဒုး, ဘၣ်ဆၣ်ဘၣ်ဘၣ်စ့ၢ်ကီး, ကလဲၤထံ လံၤခွါမ့ၢ်ကဲ တဂၤပိာ်ခွါ, ပှၤသးစၢ်မၤကမၣ်တၢ်အဒိၣ်ကတၢၢ်မနုၤလဲၣ်. တဲ, မၤကမၣ်တၢ်, မၤကမၣ်မုၣ်မၤကမၣ်ခွါ, ပမၤကမၣ်မုၣ်ကမၣ်ခွါ, မ့ၢ်အီၤလီၤ ဘၣ်အီၤလီၤ ဘၣ်ဆၣ်တၢ်ကတဘၣ်တဂ့ၤ, လၢတစဲးဖိ, ကဲ ယလံၤမုၣ်တဲတဂၤ, လံၤမုၣ်တဲတဂၤ, ပှၤသးစၢ်မၤကမၣ်တၢ်အဒိၣ်ကတၢၢ်, တဲဝဲနတဲ, တပာ်ဒိၣ်ယွၤ, တပာ်ဒိၣ်ယွၤ, ဒ်လဲၣ်, တပာ်ဒိၣ်ယွၤ, တကမၣ်ဟီၣ်ဖိ, လိၤဒံး, တၢ်ကတလိၤဒံးဘၣ်, ကလဲၤထံတဂၤ လဲၤထံတဂၤ, ယလံၤမုၣ်မ့ၢ်ကဲတဂၤ, ကဲကဲ ယလံၤမုၣ်တဲဘၣ် လူၤဖဲသးမၤဖဲသး, လူၤဖဲသးမၤဖဲသး, လူၤဖဲမၤသးမၤသး, ဘၣ်, ဘၣ်ဆၣ်တတုၤထါကဲဒံး, ခဲသးလိၤ, ကဲ ပကတဲတၢ်ကတိၤအဖုၣ်ဧိၤ, ပှၤသးစၢ်မၤကမၣ်တၢ်အဒိၣ်ကတၢၢ်လၢမုၢ်မဆါတနံၤအံၤန့ၣ်, မၤလၢာ်ဂီၢ်ကလီတၢ်ဆၢကတီၢ်ကလီကလီ, ဘၣ်တဘၣ်, မ့တမ့ၢ်ဆိကမိၣ်သုတၢ် ပှၤသးစၢ်မၤကမၣ်တၢ်အဝဲန့ၣ် အကံလီၤမုၢ်မဆါနံၤ, ပတတဲလၢကလူးဘၣ်, ပပှၤကလုာ်ပှၤကညီသးစၢ်, မၤကမၣ်တၢ်, အတၢ်ကမၣ်န့ၣ် မၤလၢာ်တၢ်ဆၢကတီၢ်နၤဧိၤ, တဃူတၢ်ကဘှဲတဃူနၤဧိၤ, ဃူမလဲၣ်, ဃူအတံၤသကိးနၤဧိၤ, ဃူအတၢ်မုာ်တၢ်ခုၣ်နၤဧိၤ, မၤပှဲၤအတၢ်သးခုနၤဧိၤ, ပှၤသးစၢ်ယဲ, တဆီတဆီတဆီ လၢတၢ်န့ၣ်အဃိန့ၣ်, မုၢ်မဆါညါအံၤ, လၢတၢ်အိၣ်ဖှိၣ်ပူၤန့ၣ်, ပှၤသးစၢ်တဖၣ်, မ့ၢ်လၢတပာ်ကဲတပာ်လုၢ်ပာ်ပှ့ၤ တၢ်ဆၢကတီၢ်အဃိန့ၣ်, တၢ်စံးလီၤစှၤလီၤအိၣ်န့ၣ်လီၤ. အဝဲန့ၣ်တၢ်ကဲလိၤလိၤလၢယဂီၢ်လီၤ. ယအဲၣ်ဒိးတဲတၢ်ညါအံၤ ပှၤသးစၢ်လၢအမၤကမၣ်တၢ်အဒိၣ်ကတၢၢ်န့ၣ် မၤလၢာ်ဂီၢ်ကလီတၢ်ဆၢကတီၢ် ဖဲအဝဲသ့ၣ်သးစၢ်ဒံးအဆၢကတီၢ် ဖိသၣ်ဒံးအဆၢကတီၢ် ကဘၣ်မၤလိတၢ်ကိၢ်တမၤဘၣ်. ပှၤအီၣ်မ့ၤယအီၣ်မ့ၤ, ပှၤဖျိဘံအိၣ်လဲၣ်ယအီၣ်မ့ၤ, ပှၤတဖျိဘံအိၣ်လဲၣ်အီၣ်မ့ၤ, မ့ၢ်မးအိၣ် နအီၣ်မ့ၤက့န့ၣ် အမီၤတဒ်သိးအိၣ်, ပှၤဖျိဘံအံၤန့ၣ် အီၣ်ဝဲအမ့ၤတမျိုး, ပှၤတဖျိဘံ ပကတဲလၢတၢ်ကတိၤန့ၣ် ပှၤကဖျိတၢ်ထွံၣ်အ့ၣ်လီၤန့ၣ် အီၣ်ဒၣ် မ့ၢ်ဂုာ်ကျဲလီၤ ဃုကျဲလီၤ. အဃိန့ၣ်တၢ်ကတိၤ ပှၤသးစၢ်မၤကမၣ်တၢ်အဒိၣ်ကတၢၢ်န့ၣ် မ့ၢ်တၢ်တပာ်ကဲတၢ်ဆၢကတီၢ်လီၤ. ဖဲသုအိၣ်ဒီးသုသးစၢ် သုကဘၣ်မၤလိတၢ် ဃုတၢ်ကဘီကသ့တက့ၢ်. မိၢ်ပၢ်တနီၤနီၤ ပဝဲပသးပှၢ်ဒ်အံၤ ဃုတၢ်ကဘီကသ့ ပကဆှၢသုတၢ်ကမၣ် ဖိတနီၤတကနၢ်ပၢၢ် တနၢ်ပၢၢ်န့ၣ်အိၣ် တနာ်န့ၣ်အိၣ်, ဒီးဖိတနီၤန့ၣ် ကျဲးစၢးဒီးမိၢ်ပၢ်အတၢ်မုၢ်လၢ်လၢပှဲၤအိၣ်ဝဲလီၤ. အန့ၣ်ခံဘီတဝီ, ပှၤသးစၢ်လၢတပာ်ကဲ တပာ်လုၢ်ပာ်ပှ့ၤတၢ်ဆၢကတီၢ်န့ၣ် မၤကမၣ်တၢ်အဒိၣ်ကတၢၢ်လီၤ. ယၤ ယသးလီၤယမါ, ယထီၣ်ပှၤဖဲယသးအိၣ် 24 နံၣ်အံၤ, ပှၤတဲထီၣ် college ကၠိ သီၣ်နၤ, သးလီၤမါ, ဒီးပဝံၤတၢ်ဖိတၢ်လံၤကတဲာ်, တၢ်ယမ့ၢ်ထီၣ် college ဘၣ် ယတံၤသကိးယၤကဲထီၣ်ပဒိၣ်ပပှၢ်အိၣ် ယကွၢ်ယၤ, ယသးဘၣ်ဖှီၣ်တၢ်အံၤ, တၢ်အံၤမး စဲၤခံဖးယံာ် မၤလၢာ်ဂီၤကလီတၢ်ဆၢကတီၢ် တၢ်ဆၢကတီၢ်လၢအတမ့ၢ် အတကဲထီၣ်တၢ်ဘျုးတၢ်ဖှိၣ်န့ၣ် မၤလၢာ်ကလီကလီ. အဃိန့ၣ် မၤလၢာ်ဂီၤကလီတၢ်ဆၢကတီၢ်တဂ့ၤ. ကဲ ဒ်န့ၣ်အသိး ယအဲၣ်ဒိးဟ့ၣ်ခီဟ့ၣ်နီၤ ပှၤသးစၢ်တဖၣ် လၢမုၢ်ထါညါအံၤ, ဒီးပဝဲ မိၢ်ပၢ် ပှၤသူၣ်က့သးပှၢ်တဖၣ် လၢမုၢ်ထါညါအံၤန့ၣ် ပတဲဒၣ်ပှၤသးစၢ်လီၤ. ပှၤသးစၢ်လၢအတဒိၣ်ထီၣ်ထီထီၣ်အဂံၢ်ထံး, ပှၤသးစၢ်လၢအတဒိၣ်ထီၣ်ထီထီၣ်အဂံၢ်ထံး, အဂံၢ်ထံးအိၣ်, ပှၤသးစၢ်လၢတဒိၣ်ထီၣ်ထီထီၣ်အဂံၢ်ထံးန့ၣ် မနုၤလဲၣ်, မံ, ပှၤမ့ၢ်ထိၣ်ဝဲမးဂၢၢ်ဆၢထဲ, ပှၤသးစၢ်ဘၣ်တဒိၣ်ထီၣ်ထီထီၣ် မ့တမ့ၢ်ဒွးကွၢ်, သုမိၢ်သုပၢ်ဘၣ်သုသးတဘၣ်သုသးန့ၣ် ဆိကမိၣ်, မံ, ပှၤမ့ၢ်ထိၣ်ဝဲမးဂၢၢ်ဆၢထဲ, ဟါခီန့ၣ်ခီခီဒၣ်လၢယၤဖးလၢ်ဘၣ်လၢမိၢ်ပၢ်ကထံၣ်, မုၢ်ဆ့ၣ်ထီၣ်န့ၣ် 9 နၣ်ရံၣ်, 8 နၣ်ရံၣ်, 8 နၣ်ရံၣ် 9 နၣ်ရံၣ် ဂၢၢ်ဆၢထဲတကဲဒံးဘၣ်. ပှၤတထိၣ်ဂဲၤတပၢၢ်ထီၣ်နီတဘျီဘၣ်န့ၣ် ပှၤသးစၢ်ဒ်သိးန့ၣ် အတၢ်ဒိၣ်ထီၣ်ထီထီၣ်, အတၢ်တဒိၣ်ထီၣ်ထီထီၣ်အဂံၢ်ထံးလီၤ. ပှၤသးစၢ်လၢပှၤမၢအီၣ်မးမၤဝဲသ့ၣ် တၢ်လၢပှၤသးစၢ်န့ၣ် ကဘၣ်သ့ၣ်ညါ ကဘၣ်ထံၣ်စိတၢ်, ကဘၣ်ထံၣ်စိတၢ်, ပှၤမၢအီၤပှၤမး ပမၤသ့အဃိန့ၣ် ပှၤဝဲန့ၣ် ပှၤစဲၤခံလံ. တမ့ၢ် စီၤငါမူ စီၤတကးလၢာ်, စီၤဆဲးပၠး, စီၤငါပၠးလၢာ်, နီၢ်ငါပၠးလၢာ်, ပှၤမ့ၢ်မဲမးမၤဝဲသ့န့ၣ်, ပှၤညၣ်မနညါအံၤ, ပှၤမ့ၢ်မၤမၤသ့ ဒီးပှၤသးစၢ်လၢ ပှၤတမၢအီၤအိၣ် မၤဝဲသ့, သ့ၣ်ညါတၢ်ခဲလၢာ်ကစ့အိၣ် ဆံဖှံနၤ ဖိသၣ်တနီၤ ဆံဖှံ သးစၢ်နီၤ သ့ၣ်ညါတၢ်ခဲလၢာ် သရၣ်သမါဟဲဘၣ်, ဟါ, လိၣ်လဲၤသ့အမိၢ်ပၢ် တကလုာ်ကွၢ်ထွဲ မၤနၢၤခဲလၢာ်, ပှၤသးစၢ်ဒ်န့ၣ်အသိးန့ၣ် ယဲယဟ့ၣ်အမး 120, တၢ်လၢမၤန့ၣ် ဟီၣ်ခိၣ်ဒီဘ့ၣ်ဟ့ၣ်အမး 100 ယဲဟ့ၣ် 120, ပှၤသးစၢ်ပှၤလုၢ်ဒိၣ်ပှ့ၤဒိၣ်, ပှၤသးမုၢ်လၢ်ဒီးဟ့ၣ်ဝဲ, အပှၤကၠိဝဲမ့ၢ်ဖျဲးန့ၣ် ဟ့ၣ်ဝဲအမး 120, 30, 40, 50, ယဲဟ့ၣ်အမး 120, ပှၤသး သ့ၣ်ညါတၢ် knowing, know thyself, သ့ၣ်ညါလီၤက့ၤအသး သ့ၣ်ညါလီၤက့ၤအသး, ဝဲန့ၣ် ပှၤသးစၢ်လၢပှၤမၢအီၤမး မၤဝဲသ့တဂၤန့ၣ်ဘၣ်, ပှၤသးစၢ်န့ၣ် ယပာ်ဒၣ် ဗလၤနါထံၣ်ဝါလီၤလီၤ zero လီၤ, အလုၢ်အပှ့ၤတအိၣ်, အမးတအိၣ်, ပှၤသးစၢ်လၢပှၤမၢမးမၤအီၤသ့န့ၣ် ပှၤန့ၣ်ပှၤ အလုၢ်အပှ့ၤတအိၣ်, တၢ်အိၣ်ဖှိၣ်ပူၤန့ၣ် လၢကျဲးစၢးကရၢအပူၤန့ၣ် တလိၣ်ပှၤမၢပှၤအိၣ် တၢ်အိၣ်ဖှိၣ်တၢ်ဖံးတၢ်, ယွၤအတၢ်ဖံးတၢ်တလိၣ်ပှၤမၢ, တၢ်လၢပမၤသ့န့ၣ် ပကဘၣ်မၤ, ပကဘၣ်မၤ ဒ်န့ၣ်အသိးပှၤသးစၢ်လၢအတဒူၣ်ထီၣ်ထီထီၣ်န့ၣ် တိၢ်ဖိ, ဒုညါခီန့ၣ်တိၢ်ပျၢ် 50, တိၢ်ဆဲးပၠးလီၤတဲာ်, တဘျီဘျီဘီပဲၣ်လီၤတဲာ်, တဘျီဘျီတၢ်လီၤတဲာ် တထဲလီၤ, ပှၤသးစၢ်အနးမနုၤညါ မ့ၢ်လၢတၢ်လီၤတဲာ်တထဲထီၣ်အဃိန့ၣ် ကဘၣ်စံးပှ့ၤဝဲအလီၢ်, အလုၢ်အပှ့ၤအိၣ်မ့ၢ်တအိၣ်မ့ၢ် ကဘၣ်စံးပှ့ၤဝဲ, မ့ၢ်စံးပှ့ၤဃီန့ၣ် တၢ်လၢာ်ဘူၣ်လၢာ်စ့ကအိၣ်, ပှၤသးစၢ်ဒ်အသိးတဂၤန့ၣ် တဒိၣ်ထီၣ်တထီထီၣ်ဘၣ်, တဒိၣ်ထီၣ်ထီထီၣ်ဘၣ်, ဃဲၤသံဃဲၤဂီၤလၢတၢ်အိၣ်မူပူၤလီၤ. ဒ်န့ၣ်အသိး မိၢ်ပၢ်ပှ့ၤန့ၢ်ပှၤတၢ်, တၢ်မနုၤမနုၤပမၤပှ့ၤန့ၢ်တၢ်, ဟါမၢ်, ပတလူၤဃုထံၣ်ယုာ်, ပတဃုထံၣ်န့ၢ်က့ၤ, ပှၤသးစၢ်ဒ်န့ၣ်အသိးတဂၤန့ၣ် မ့ၢ်ပှၤလၢအတၢ်အိၣ်မူ အတၢ်ဒိၣ်ထီၣ်တအိၣ်ဘၣ်, nothing, တၢ်မၤဒိၣ်, ပှၤညၣ်မနုၤညါ ဒ်န့ၣ်အသိး တၢ်လၢအအိၣ်ဒီးနၤ, တၢ်လၢပှၤသးစၢ်န့ၣ် တၢ်အိၣ်ဒီးအိၣ်, လၢမိၢ်ပၢ်အတၢ်ဟ့ၣ်အဃိ, လၢဒီပုၢ်ဒီဝဲၢ်မုၢ်ဖါတံၢ်အတၢ်ဟ့ၣ်အဃိ, ဘၣ်ဆၣ်တဒီးအပှ့ၤအိၣ်, တၢ်တခါန့ၣ်အပှ့ၤကလီၤတဲာ်ဒၣ် 100 လီၤ. ကဲ 150 လီၤ ဒ်န့ၣ်တအိၣ်, အါန့ၢ်အန့ၢ်, တခါတခါပှ့ၤခံခါ, ခံခါတခါပှ့ၤသၢခါ, ပှၤသးစၢ်ဒ်အသိးန့ၣ် လၢတၢ်သူသးစွဲကျိၣ်စ့န့ၣ် တဒွးတၢ်ဒ်အဃိန့ၣ် တဒိၣ်ထီၣ်ဘၣ်, တၢ်ဒိၣ်ထီၣ်ထီၣ်တအိၣ်ဘၣ်. ပှၤသးစၢ်လၢအခိၣ်နူာ်တအိၣ်, ပှၤသးစၢ်လၢအခိၣ်နူာ် ခဲအံၤပှၤသးစၢ်အခိၣ်နူာ်အိၣ်, အခိၣ်နူာ်ဟဲတုၤလၢတၢ်ဘါသရိာ်, ပှၤသးစၢ်လၢအခိၣ်နူာ်တအိၣ်န့ၣ်ဘၣ်, ပှၤသးစၢ်လၢအခိၣ်နူာ်တအိၣ်န့ၣ် ပှၤသူအီၤတသ့ဘၣ်. ပမ့ၢ်ဝဲဒၣ်ပှၤလၢသးစၢ်လၢအခိၣ်နူာ်တအိၣ် ပှၤသူပှၤတသ့နီတဂၤ လၢတၢ်ဘူၣ်တၢ်ဘါ, လၢတၢ်ပၢတၢ်ပြး, လၢတၢ်ကူၣ်ဘၣ်ကူၣ်သ့, ပှၤသူအီၤတသ့ဘၣ်. ဘၣ်မး, အတၢ်ကူၣ်ဘၣ်ကူၣ်သ့မးတအိၣ်န့ၣ် လၢခံတခါ, ပှၤသးစၢ်လၢအတဒိၣ်ထီၣ်ထီထီၣ်ဘၣ်န့ၣ်န့ၣ်, မ့ၢ်ပှၤသးစၢ်လၢကၢၢ်နၤဧိၤ ငပ့ညံ, ပှၤကၢၢ်သံ, lazy, ပှၤ lazy girl, ကၢၢ်သံတဘှံးညံ, မ့ၢ်ကၢၢ်တၢ်န့ၣ်သ့ၣ်ညါသးဂီၤ, ပှၤကၢၢ်သံတၢ်န့ၣ် ပှၤတဲအီၤ မ့ၢ်နကအီၣ်တကွံသး, ကၢၢ်တုၤဒၣ်လဲာ် မ့ၢ်နအီၣ်အဖံးဝံၤဧါ, ဒ်န့ၣ်သးမ့ၢ်တန့ၢ်, ပှၤသးစၢ်ကဘၣ်ဒိၣ်ထီၣ်, အဃိန့ၣ်ဒီး, အဝဲသ့ၣ် ပှၤသးစၢ်တဖၣ်အံၤန့ၣ် အတၢ်ကျဲးစၢး မ့ၢ်တအိၣ်ဘၣ်အဃိန့ၣ် ဒိၣ်ထီၣ်အါထီၣ်တသ့ဘၣ်လီၤ. ဒိၣ်ထီၣ်အါထီၣ်တသ့ဘၣ်လီၤ. နီၣ်ဂံၢ်တၢ, ပှၤသးစၢ်န့ၣ် အတၢ်အိၣ်မူအဆၢကတီၢ် မ့မ့ၢ်ဝးလိၤ, ဘၣ်ဆၣ်ကဒီးကဘၣ်မ့ၢ်ဝးလိၤ ကဝီၤကျီၤ, သုတပ့ၢ်လံာ်ပ့ၢ်ခီတဂ့ၤ. ဝးလိၤမ့ၢ်ကဝီၤကျီၤန့ၣ် နလဲၤပာ်အီၤလၢ နီၣ်ဂံၢ်တၢအကပၤန့ၣ် နလုၢ်နပှ့ၤအိၣ်. ဝးလိၤမ့ၢ်လံာ်ပ့ၢ်ခီန့ၣ် တမ့ၢ်ဝးလိၤန့ၣ် ပှၤတလဲၤပာ်အီၤအိၣ်, အလုၢ်အပှ့ၤတအိၣ်ဘၣ်. ဒ်န့ၣ်အသိး ပှၤသးစၢ်သ့ၣ်တဖၣ်န့ၣ် အတၢ်တဒိၣ်ထီၣ်ဘၣ်အဂ့ၢ်န့ၣ် မ့ၢ်ဒၣ် တၢ်တပာ်လ့ပာ်ကဲ တၢ်ဖံးတၢ်မၤ တၢ်အိၣ်သးတဖၣ် တၢ်သိၣ်တၢ်သီတဖၣ် တပာ်လ့ပာ်ကဲဝဲ ဒီးတဃုတၢ်ပကီၢ်ဘီၣ်သ့ၣ်တဖၣ်န့ၣ်လီၤ. ပှၤသးစၢ်မၤကမၣ်တၢ်အဒိၣ်ကတၢၢ်န့ၣ် တၢ်မၤလၢာ်ဂီၢ်ကလီတၢ်ဆၢကတီၢ်န့ၣ်လီၤ. ယမၤလၢာ်ဂီၢ်ကလီယတၢ်ဆၢကတီၢ် ယလီၤကီအံၤ ယပှ့ၤက့ၤလၢထူၣ်စုတနံၣ်ဘၣ်. လၢတၢ်န့ၣ်အဃိဒီး ယဖီၣ်လီၤက့ၤသး စၢၤခံလံ ကီၢ်အံၤတဖုလၢာ် ခါလၢအပူၤကွံာ်တၢ်အံၤ မၤအံၤတသ့လၢၤဘၣ်. အကတၢၢ်တခါ တၢ်လၢပှၤသးစၢ်န့ၣ် တၢ်ကဲခိၣ်ကဲနၢ်အသးကဘၣ်အိၣ်လၢအပူၤလီၤ. ဖဲယသးစၢ်ဒ်သိးအသးကထဲန့ၣ် သုးခိၣ်ဖိနီၤ လၢ KBC ကညီဘျၢထံတၢ်အိၣ်ဖှိၣ်န့ၣ် ယကဲဘၣ် ကရၢခိၣ် တရဲၣ်ဃီ 3 နံၣ်, တမ့ၢ်လၢယဖျဲးအဃိဘၣ်, တမ့ၢ်ယဃိ, ပှၤထံၣ်လၢယကျဲးစၢး, ပှၤထံၣ်လၢယမၤတၢ်, ပှၤထံၣ်လၢယဃုထံၣ်န့ၢ်က့ၤတၢ်လီၢ်တၢ်ကျဲလၢ အဂ့ၤအဘၣ်လၢပှၤသးစၢ်ထဲတဖၣ်အဂီၢ်, ပှၤသးစၢ်ယမ့ၢ်ထၢဒုၣ်ထၢနၢ် ယလဲၤမၤဃူမၤဖိး ပှၤသးစၢ်မနၤခီမ့ၢ်တ့ အသကိးမ့ၢ်တအိၣ်န့ၣ် ယဃုန့ၢ်အီၤတ့ၢ်သကိးဒီး တဘျီဘျီယဆဲးဒုးယကစၢ် မုၢ်ဂ့ၤခွါဂ့ၤ, မ့ၢ်ဆံးန့ၢ်ယၤန့ၣ် မၤဒ်န့ၣ်. အဃိန့ၣ် ပှၤသးစၢ်န့ၣ် အသးကဘၣ်အိၣ်ထဲတခါလီၤ. တၢ်ဂၤတဘၣ်အိၣ်လၢ တၢ်ကဲခိၣ်နၢ်အသးန့ၣ်ကဘၣ်အိၣ်လၢအပူၤလီၤ. ပဝဲပှၤသးစၢ်သ့ၣ်ဧၢ, ပှၤသးစၢ်သ့ၣ်ဧၢ, သုသးန့ၣ်ကဘၣ်အိၣ်လၢတၢ်ကဲခိၣ်ကဲနၢ်အသး, သုတမ့ၢ်တၢ်ခ့တၢ်ပှၤတဂ့ၤ. တၢ်လၢတၢ်ခ့တၢ်ပှၤန့ၣ်မ့ၢ် ပှၤမၢအီၤဒီးပှၤဘၣ်မၤလီၤ, ပှၤယိၤတံၢ်အီၤ, ပှၤဆီၣ်တံၢ်အီၤ, ပှၤကွၢ်တလိၤ, မၤတဂ့ၤ. ပပှၤကညီဖိ သူၣ်စၢ်သးဘီၣ်တဖၣ်န့ၣ် သးဒ်န့ၣ် ဘူၣ်တဂ့ၤ, ဘူၣ်ခိၣ်နၢ်အသး. သုမ့ၢ်ဘူၣ်ခိၣ်နၢ်အသးန့ၣ် သုကမ့ၢ်ပှၤလၢ ပှၤပာ်ကဲအီၤ, သုကမ့ၢ်ပှၤလုၢ်ဒိၣ်ပှ့ၤဒိၣ်န့ၣ်လီၤ. အဃိဒီးတဟါညါအံၤ တၢ်လၢယအဲၣ်ဒိးတဲန့ၣ် မ့ၢ်ကဲ စီၤပီလူးတဲဘၣ်စီၤတံၤမသ့း, အဂ့ၢ်ဒ်အံၤ, ယစူၢ်က့ၤမနာ်က့ၤ မတၤမတၤယသ့ၣ်ညါ ပကဘၣ်သ့ၣ်ညါဝၤလီၤအဂ့ၢ်, ပကဘၣ်သ့ၣ်ညါတၢ်ဆၢကတီၢ်အဂ့ၢ်, ပကဘၣ်သ့ၣ်ညါပှၤသးစၢ်မုၢ်ဆါအတၢ်အိၣ်ဖှိၣ်န့ၣ် တၢ်တကဲထီၣ်လိၣ်ထီၣ်န့ၣ်အဂ့ၢ်, မုၢ်ဆါအံၤန့ၣ် ပှၤသးစၢ်အဂ့ၢ်လၢကဘၣ်ကဲခိၣ်ကဲနၢ်လၢတၢ်အိၣ်ဖှိၣ်ပူၤ ဒီးလၢတၢ်အိၣ်သးတဖၣ်အပူၤန့ၣ် ကဘၣ်သ့ၣ်ညါဝဲ တၢ်သ့ၣ်ညါ, တၢ်သ့ၣ်ညါန့ၣ် မ့ၢ်တၢ်အကါဒိၣ်လၢ ပှၤတဂၤအတၢ်အိၣ်မူပူၤအဂီၢ်န့ၣ်လီၤ. အဃိန့ၣ်ဒီးတဟါညါအံၤ ပဝဲသူၣ်စၢ်သးဘီၣ်တဖၣ် ပကဒိၣ်ထီၣ်ဆူညါ, သုဝဲန့ၣ်သုကအါထီၣ် အါထီၣ်, ယဲ ဒ်သိး ပသးပှၢ် ပတဲတၢ်န့ၣ် အခိၣ်ဝါလဲၣ်အံၤန့ၣ် ပကၢ်လီၤလီၤ, ပကၢ်လီၤ. လၢညါန့ၣ် ယသးတုၤအနံၣ် 70 ပှၤကတိၤယၤ ပှၤပိာ်ယခိၣ်တီတီ ယဘၣ်ဆ့ၣ်နီၤ, ခဲ 70 ဘျဲၣ် ယတဆ့ၣ်နီၤ, ယတဲယဒၣ်တီတီ, ပထံၣ်တၢ်ဂ့ၤ ပမ့ၢ်တတဲကလဲၤလိာ်ဧါ. လၢယတဲတၢ်တခါန့ၣ်မ့ၢ် ကလူးကဃီဧါ တလူးတဃီဧါန့ၣ် ဘၣ်ဆၣ်ယဆိကမိၣ်လီၤ. သရၣ်သမါဆူအလဲၤလၢတၢ်ဘါယွၤသရိာ် တလီၤဂာ်ဒီးသရၣ်သမါန့ၣ် အိၣ်အါဒံး, ယကွၢ်လၢတၢ်ပရၢညါဝံၤ, တမ့ၢ်လၢယလဲၤပှဲၤဧိၤ, တၢ်လၢယကဘၣ်တဲန့ၣ် ယဖိခွါ သရၣ်ဒိၣ်ခဲကဲလၢသရၣ်ဒိၣ်အံၤ ဒီး ယလံၤဖိဒိၣ်ခွါလၢကၠိန့ၣ်တၢ်အိၣ်ဖှိၣ်သရၣ်သးစၢ် လဲၤဘါယွၤ လၢ Jubilee ဆၢကတီၢ်, တၢ်နတကိးထီၣ်ပှၤခံဂၤန့ၣ်, တဲပှၤခံဂၤန့ၣ်မတၤလဲၣ် သရၣ်မး, ဟဲအန့ၣ်သရၣ်, ဒီးဟဲဒၣ်ဒီးပှၤပတီၢ်မုၢ် ယကသ့ၣ်ညါဧါ, အကူကါတိၣ် အကူကါတိၣ်, တကးသရၣ်အကူကါန့ၣ် ပကသ့ၣ်ညါဧါ. အဃိန့ၣ် တၢ်လၢအိၣ်ဒီးပှၤဝဲမုၢ်ဆါအံၤန့ၣ် ပကဘၣ် ကတဲာ်ကတီၤထီၣ်က့ၤပသး လၢတၢ်မ့ၢ်တၢ်တီအဂီၢ်န့ၣ်လီၤ. လၢညါခီန့ၣ် ယထုးထီၣ်န့ၢ်အါအံၤလီၤ. ခဲအံၤပှၤမ့ၢ်တဲတၢ်ထုကဖၣ်အဂ့ၢ် 10 မံးနံးဝံၤ ယတသ့ၣ်နီၣ်လၢၤ, ပမၤသး ဆူညါခီန့ၣ် ယဲယဆိကမိၣ် ယတဆၢထၢၣ်ဒ်ပှၤဂီၢ်မုၢ်အမဲာ်ညါလၢၤ, မ့ၢ်ယသးပ့ၤနီၣ်တၢ်, ယသးပ့ၤနီၣ်ဆူၣ်အါဃိသး, ယဘၣ်လၢကမၤတၢ်, ယကမၤကမၣ်တၢ်, ယကဘၣ်လၢယကသိၣ်ကမၣ်သီကမၣ်တၢ်အဃိဒီးတဟါညါအံၤန့ၣ် လၢ ဆီထံၣ်သီကျဲးစၢးကရၢအတၢ်ဘါဆၢကတီၢ်အံၤန့ၣ် ယဆၢမုၢ်လၢ်လၢပှၤသးစၢ်တဖၣ်အံၤန့ၣ် ကတိၤန့ၢ်ကဖံးဃာ် ဒီးကကဲထီၣ်က့ၤတၢ်အိၣ်ဖှိၣ်စုဒုၣ်စုတီၤန့ၣ်လီၤ. အဂ့ၢ်ဒ်အံၤ, ယစူၢ်က့ၤနာ်က့ၤမတၤမတၤန့ၣ် ယသ့ၣ်ညါလီၤ. တၢ်ဘျုးဒိၣ်မးလီၤ. မ်ယွၤအမံၤကဘၣ်တၢ်စံးထီၣ်ပတြၢၤတက့ၢ်.